တၢ်အ့လံဒီး, ယူၤဒီး ယူၤ ယူၤ ယူၤ, ယူၤဒီး, ယူၤ, န့ၣ် ညၣ်အ့လံ, တဲယူၤ, ယူၤ, ကၠီ ကၠီ ဒီး, နအ့လံ, နညၣ်အ့လံဒီး နတယူၤလီၤ, ဝ့ၤလီၤ, ညၣ်အ့လံ, န့ၣ် ကဖိမုၣ်ဖိခွါကဲခွဲ အပၢ်ဘၣ်ခိးဒိဝဲတၢ်ဂီၤန့ၣ်ဝဲ, ပျၢ်ကၢၤတၢ်ဂၤဒုးကျီၤဝဲန့ၣ်, အနီၢ်ဆံးယါ, နကွံာ်လၢလၢ နကွံာ်နတမၤ, ညၣ်ညၣ်ညၣ်, fish fish, မၤ fish ဘ့ၣ်လံ ဝံၤအီၤဒီး, ဝံၤအီၤဒီး, နတဝံၤအီၤလၢဒီး, ညၣ်ညၣ်ညၣ်အံၤဒ်အံၤ, ဒ်အံၤ, ပှၤန့ၢ်ညၣ်ဘ့ၣ်လံဧါ, ကွံာ်ကၠီလဲၣ်, န့ၣ်န့ၣ်အီၤကစၢ်လံ, န့ၣ်, ကစၢ်ဒီး ကစၢ်ဒီး ကစၢ်, န့ၣ် ကစၢ်ဒီး ကလဲၤကူၣ်လီၤ တဘ့ၣ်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 , လဲၤလဲၤငါယၤ တၢ်လၢန့ၣ် ဝ့ၢ်ဒီဒူၣ်, ထိၣ်ဒ့ၣ်ထိၣ်ဒ့ၣ်အိၣ်န့ၣ်, ထိၣ်ဒ့ၣ်လဲၤလဲၤ, လၢအကွံာ်လၢလဲၤကူၣ်လီၤ, ထိၣ်ဒ့ၣ်ထိၣ်ဒ့ၣ် လၢန့ၣ်အိၣ်ပှၤပာ်လီၤ ဒူၣ်တကးသ့ၣ် ပှၤဟဲဒီးသးတပာ်လံ ဟဲကဲခွဲ, ဟဲမုၢ်ကီးတပာ်တဲအ့ၣ်ဒီး, မဲာ်ညါ, တဲဒၣ်လၢတတီၤလၢ, နိၣ်သီဖျၢၣ်ညၣ်, နိၣ်ဖျၢၣ်ညၣ်, ဃ့အ့ၣ်မး, လၢဖျၢၣ် လၢဖိ သ့ၣ်ခံဒီဒူၣ်မး သ့ၣ်ခံဘၣ်, ဘၣ်စဲးလိၤလိၤမဲာ်ညါလီၤနၤဒ့, မံၤမးသ့ၣ်ခံ, ဟးလံပက့ၤလီၤ, စဲးခွဲးညၣ်ဝါတၢ်ဒီးပၢ်လုၢ်ဂၤ, ဟးတၢ်ခဲ, က့ၤလီၤပစဲးညၣ်ဝံၤလံလံ, ဘဲဘဲ, လံဘ့ဘ့မဲာ်အၢ ဘဲဘဲ ပကက့ၤလီၤ ပစဲးညၣ်ဝံၤလံ, လီၤနီၤ မုၢ်ကီးနီၤ ယၤဆိၣ်ဂ့ၤကိးဂၤဒဲး အိၣ်ဆူၣ်အိၣ်ချ့, bye bye, နမၤညၣ်လဲၣ်, လၢကလၢညါ, လၢကညါပ့ၢ်ဘၣ်, ကလဲၤစဲးခွဲးနံၤညါန့ၣ်, လၢညါပူၤဆံးခံခါ, ကွၢ်ယဲၢ်, နဒီဒူၣ် နလဲၤဟ့ၣ်လီၤမိၢ်ရဲမိၢ်အီၣ်ဝံၣ်ဘၣ်, အီၣ်လၢမ့ၢ်ဝံၣ်ဘၣ်, ဒီဒူၣ်ညါ, နမုၢ်ဂ့ၤဒီး, မၤကန့ၣ်ဒုး, ဘ့ၣ်ဘၣ်, ဘၣ်က့ၤ, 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 ဝဲန့ၣ်ပၢ်ဖိခွါ, ပၢ်ဖိခွါကုၢ်ကၠီၣ်, ညါဒ်န့ၣ်, ယကလီၤပဘၣ်ဟးဆါအီၣ်ကၠီဖိအဂ့ၤ, မ့ၢ်ယၤမိၢ်မိၢ်, ကသ့လၢပှၤကဆါညၣ်ဒ်, ယဆိကမိၣ်ယဘၣ်မၤလၢ $10, $10, မိၢ် $10 အါယၤဒီး, ညါလဲၤလဲၤ ညါလဲၤလဲၤ မုၢ်ကီးဒဲး, ညါဒီဒူၣ်, မုၢ်ကီးယဖိကကၠီညါလၢလၢာ်, တၢ်ဆံးဒီးကွံာ်ဒီးလၢာ်, အိၣ်ယဲၢ်ကံလိညါဒီး, နကကၠီဝဲဒၣ်ဃၢတံၢ်နၤ ဒီဒူၣ်မုၢ်ကီးဒဲးဝဲလီၤ,